ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤ တၢ်ကစီၣ်လၢပကပာ်ဖျါထီၣ်န့ၢ်သုမ့ၢ်ဝဲဒၣ် ပယီၤသုးမီၤစိရိၤကဘီယူၤဒုးသုး ဟူးဂဲၤဆှၣ်တၢ်မၤပျံၤမၤဖုး ဒူဖိသဝီဖိထံဖိကီၢ်ဖိလၢမုၢ်တြီၢ်ကီၢ်ရ့ၣ်သုးက့ယဲၢ်. တနံၤအံၤ လါအီးကထိဘၢၣ်ထီၣ်ဝဲဒၣ် 22 သီ 2021 နံၣ်, ပယီၤသုးမီၤစိရိၤကဘီယူၤဒုးသုးဟးဆှၣ်ဝဲဒၣ်တၢ်ဖဲ မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤခံဘျီ, ဒ်အမ့ၢ်ဝဲဒၣ်လူၤသီကီၢ်ဆၣ်ဒီးဘူၣ်သိကီၢ်ဆၣ်အပူၤန့ၣ်လီၤ. ပယီၤသုးမီၤစိရိၤကဘီယူၤဟးဆှၣ်ဝဲဒၣ်တၢ်ဖဲ ဂီၤမုၢ်ထူၣ် 12 နၣ်ရံၣ်အဆၢကတီၢ်တဘျီ, ဒီးခံဘျီတဘျီဖဲဟါလီၤခီ 1 နၣ်ရံၣ်အဆၢကတီၢ်န့ၣ်လီၤ. ဒ်န့ၣ်အသိး ဖဲမဟါတနံၤ လါအီးကထိဘၢၣ်ထီၣ်ဝဲဒၣ် 21 သီ 2021 နံၣ် ဂီၤခီနၣ်ရံၣ် 10 အဆၢကတီၢ်, ပယီၤသုးမီၤစိရိၤကဘီယူၤဟဲဆှၣ်ဝဲဒၣ်တၢ် ဖဲသုးက့ယဲၢ် မုၢ်တြီၢ်ကီၢ်ရ့ၣ် ဘုသိကီၢ်ဆၣ် ဘုအါဒၢကရူၢ် ကီကီထၣ်ဒီး သူမှဲထၣ်ဟီၣ်ကဝီၤပူၤတဘျီစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢဆၢကတီၢ်ခဲအံၤ မ့ၢ်ဝဲဒၣ်ဆၢကတီၢ်လၢ ထံဖိကီၢ်ဖိဒူဖိသဝီဖိ ကဘၣ်ပာ်ဖှိၣ်က့ၤ ဘုဧိၤဟုဧိၤအဆၢကတီၢ်အဃိ, ပယီၤသုးမီၤစိရိၤကဘီယူၤဟးဆှၣ်တၢ်ဒ်သိးဒီး ကမၤကဲထီၣ်ဝဲဒၣ် တၢ်မၤတံာ်တာ် မၤပျံၤမၤဖုး ဝဲဒၣ်ထံဖိကီၢ်ဖိဒူဖိသဝီဖိတဖၣ်လၢ ဒ်သိးဒီး ကလဲၤဖံးလဲၤမၤက့ၤ ဘျ့ဘျ့ဆှီဆှီသုတန့ၢ်တညီတဂ့ၤအဂီၢ်ဒီး ဒူဖိသဝီဖိထံဖိကီၢ်ဖိသ့ၣ်တဖၣ်အံၤ ကအိၣ်ဒီးတၢ်ပျံၤတၢ်ဖုးအဂီၢ်န့ၣ် ပယီၤသုးမီၤစိရိၤကူၣ်ထီၣ်ဝဲဒၣ်ဒ်န့ၣ်လီၤ. ဒီးပသ့ၣ်ညါဘၣ်လၢထံဖိကီၢ်ဖိဒူဖိသဝီဖိတဖၣ်အဂီၢ် ကဲထီၣ်ဝဲဒၣ် တၢ်ကီတၢ်ခဲဖးဒိၣ်တခါလၢ ကလဲၤက့ၤဖံးမၤဘၣ်ဝဲဒၣ် ဘျ့ဘျ့ဆှီဆှီအဂီၢ်န့ၣ်လီၤ. ပယီၤသုးမီၤစိရိၤအတၢ်မၤပျံၤမၤဖုးကမျၢၢ်ထံဖိကီၢ်ဖိဒ်အံၤန့ၣ် ကဲထီၣ်ဝဲဒၣ်ခဲအံၤခဲအံၤန့ၣ် ပသ့ၣ်ညါဘၣ်န့ၣ်လီၤ. ဒီးတကးဒံးဘၣ် ပယီၤသုးမီၤစိရိၤအံၤ အဲၣ်ဒိးဒိၣ်စိဒိၣ်ကမီၤလုာ်ဘၢဝဲဒၣ် ထံဖိကီၢ်ဖိဒူဖိသဝီဖိလၢ အအိၣ်ဆိးသကိးဖဲကီၢ်တဘ့ၣ်ဃီအပူၤန့ၣ်လီၤ. တၢ်ကစီၣ်လၢပကပာ်ဖျါထီၣ်န့ၢ်သုတနံၤညါအံၤမ့ၢ်ဒၣ်ပှဲၤအံၤန့ၣ်လီၤ. တၢ်ဘျုးဒိၣ်မး.